ဟါလၢအဂ့ၤနီၤ, ဂီၤမီၢ်တကိး ဒီပုၢ်ဒီဝဲၢ်သရၣ်သမါ ဖိဒိၣ်ကၢ်လံၤကိးဒံကိးဂၤဒဲး ဟါညါအံၤခီဒုး ယအဲၣ်ဒိးဟဲပဲာ်ထံနီၤဖးဂုာ်ဒီပုၢ်ဝဲၢ်လၢ ကီၢ်ကၠီၣ်တဲၣ်ထံဒုးကီၢ်သဲးစ့အိၣ်ခိး ယကခးလီၤဘျုးဖဲ မ့ၢ်လဲၣ် တဘျုးဘၣ်ဒီးတအိၣ်ခံတဝါဘၣ်နီၤ, တဲတၢ်ဒီးတလီၤတံၢ်လီၤဆဲးဘၣ်, ဒီပုၢ်ဝဲၢ်ကနၣ်တသ့ဘၣ်ဒီး ဘၣ်ဃးဝဲဒၣ်လၢဖံထါအဂ့ၢ်ကဒီးလံနီၤ, ဖံထါအဂ့ၢ်ကဒီးလံ ဘၣ်မနုၤလဲၣ်, အဝဲတၢ်ခွဲးတၢ်ယာ်လၢကကဲထီၣ်ဝဲ ဘျီၣ်ကရူၢ်ဖိတဂၤန့ၣ် ပတုာ်ကွံာ်ဝဲလၢဒ်သိးလၢ ဒီပုၢ်ဝဲၢ်ကိးဂၤဒဲးသ့ၣ်ညါလၢပူၤကွံာ်လၢ လၢစံၣ်ညီၣ်ကွီၢ်သ့ၣ်တဖၣ်ဆၢတဲာ်အတၢ်ဂ့ၢ်န့ၣ်, ဘၣ်ဆၣ်သနာ်က့ လၢအပူၤကွံာ်လၢမုၢ်ယဲၢ်နံၤတနံၤန့ၣ် အဝဲဒၣ် လဲၤဃီၤဝဲဒၣ်ဆူဘျီၣ်ကရူၢ်ဖးဒိၣ် ဘၣ်မတၤဒ်လဲၣ် လဲၤဝဲလဲၣ် လဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် Move Forward အ party အဘျီၣ်ကရူၢ်ဖိသ့ၣ်တဖၣ် ဒ်သိးလၢကအိၣ်ဒီးသးအဂံၢ်အဘါန့ၣ်လီၤ. ဒီးအဝဲလဲၤဝဲဒၣ်န့ၣ် အတလဲၤမၤတၢ်နီတမံၤဘၣ်, အကလဲၤအီၣ်ဝဲ ice cream, အအီၣ်ဝဲဒၣ်ဃိးသၣ်ထံ ပှဲၤပှဲၤန့ၣ်လီၤ. ဒီးပှၤမၤတၢ်ကစီၣ်သ့ၣ်တဖၣ်န့ၣ် လူၤသံဒီးသံကွၢ်အီၤအါအါဂီၢ်ဂီၢ်လီၤ. လၢတချုးအလဲၤဝဲဘၣ်န့ၣ် ဒီပုၢ်ဝဲၢ်နီၤ, တချုးလၢအလဲၤဝဲဒံးဘၣ်တနံၤန့ၣ် အဝဲန့ၣ် ဖုထါအ party န့ၣ် လဲၤဒီးဃ့ဝံသးစူၤက့ၤဝဲဒၣ် Move Forward Party လၢမ့ၢ် ก้าวไกล န့ၣ်, ပဃ့ဝံသးစူၤနၤလီၤ. ပတၢ်အၢၣ်လီၤသ့ၣ်တဖၣ်မ့ၢ်တလံၤတပျၢ်တမံၤလၢ်လၢ် ပဟဲဒီးဃ့ဝံသးစူၤကဒါနၤလီၤ. အဝဲန့ၣ်ဘၣ်မတၤဒ်လဲၣ် တၢ်ကဲထီၣ်သးဒ်န့ၣ်န့ၣ် ဒီပုၢ်ဝဲၢ်နီၤ, ဒ်သိးလၢ ဖုထါအ party န့ၣ် ကန့ၢ်ကဟဲက့ၤဒီးဖီၣ်လီၤကဒါစုဒီး သုးအ party တဖုန့ၣ် အဃိသတးန့ၣ် အဝဲဃုထီၣ်တၢ်ဂ့ၢ် ဃုထီၣ်တၢ်ကျိၤသ့က့ၤ, ဒ်သိးလၢလဲၤဃ့ကညးဃ့ဝံသးစူၤဝဲဒီး ဖုထါအ party မ့ၢ်တပျၢ်န့ၢ်အတၢ်ကမၣ်ဘၣ်န့ၣ် အဝဲန့ၣ်ကျဲဟးထီၣ်စံးတၢ်န့ၣ်လၢတၢ်ဂ့ၢ်ဝဲအဃိသတးန့ၣ် ပကက့ၤဒီးဖီၣ်လီၤကဒါစုဒီး အဝဲဒၣ် party ပြဝံ အ พรรค လၢအမ့ၢ် ประชารัฐ န့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်လၢအကဲထီၣ်သး လၢမုၢ်မဆါတနံၤ တၢ်ဂၢၢ်တၢ်ကျၢၤတအိၣ်လၢၤဘၣ်လၢကီၢ်ကၠီၣ်တဲၣ်အပူၤနီၤ. ဘၣ်ဆၣ်တၢ်မုာ်တၢ်ခုၣ်ဒုးအိၣ်ဒံးမးနီၤ. လၢတၢ်ဂဲၤထံဂဲၤကီၢ်တခါအံၤန့ၣ် အတၢ်ဂၢၢ်တၢ်ကျၢၤတအိၣ်လၢၤဝဲဘၣ်နီၤ. ဖဲဖံထါလဲၤလၢ ဘျီၣ်ကရူၢ်အပူၤဒီး လဲၤဟ့ၣ်ဂံၢ်ဘါအတံၤအသကိးသ့ၣ်တဖၣ်လၢအကဲဒံးဘျီၣ်ကရူၢ်အခါန့ၣ်နီၤ ပှၤမၤတၢ်ကစီၣ်သံကွၢ်အီၤလၢ မ့ၢ်နကကဲထီၣ်က့ၤပှၤတဖုလၢ အလူၤဃုထံၣ်က့ၤပဒိၣ်အတၢ်ကမၣ် မ့တမ့ၢ် ပှၤတဖုလၢအကထီဒါတၢ်ကဘျံးကဘျၣ်ဒ်သိး corruption သ့ၣ်တဖၣ်န့ၣ်ဧါန့ၣ် ဖံထါတဲဝဲဒၣ် တမ့ၢ်တၢ်လၢအလီၤတံၢ်လီၤဆဲးဘၣ်. ဘၣ်တဘၣ်ပ party ဒီး တမ့ၢ်ပှၤတဖုန့ၣ်ဘၣ်. ကမ့မ့ၢ်ဘၣ်ဖုးပဒိၣ်အပှၤသ့ၣ်သ့ၣ် အဝဲအိၣ်ဒီးတၢ်မုၢ်လၢ်ကွၢ်စိဒံး လၢမ့ၣ်အူကဲၤပံလ့ပံလ့အဆၢကတီၢ်န့ၣ်လီၤ. ဒီးအါန့ၢ်အန့ၣ်န့ၣ် ဒီပုၢ်ဝဲၢ်သ့ၣ် အဝဲဘျီၣ်ကရူၢ်ပိာ်မုၣ်တဂၤ ဒီးဘျီၣ်ကရူၢ်ပိာ်ခွါတဂၤ ဟဲထီၣ်တဲဝဲဒၣ်ဒီး ပဟးဃုသ့ၣ်ညါက့ၤတၢ်ခဲလၢာ်ခဲဆ့လၢပှၤထံဖိကီၢ်ဖိလၢအဃုထၢပှၤန့ၣ် လီၤဆီဒၣ်တၢ်ဝ့ၢ်ကံၢ်မဲတဖျၢၣ်န့ၣ် ပှၤတဘၣ်သးလၢပကဆီၣ်ထွဲဝဲဒၣ် ကီၢ်ခိၣ်လၢအကါဃၢၤတဂၤလၢအမ့ၢ် เศรษฐา ทวีสิน လၢအအိၣ်လၢ พรรคเพื่อไทย လၢအကထီၣ်ကဲဝဲဒၣ် ကီၢ်ကၠီၣ်တဲၣ်အခိၣ်အဂၤ 30 အဆၢကတီၢ်ဖဲန့ၣ် ပှဲၤထီၣ်အဂၤ 30 မး မ့ၢ်ထီၣ်ကဲခါန့ၣ် လါပူၤဝံၤန့ၣ် 29 ဂၤ ဘၣ်န့ၣ် တအဲၣ်ဒိးဝဲဘၣ်န့ၣ် အိၣ်ဝဲဒၣ်မျးကယၤ 95 မျးကယၤညါ စံးဝဲဒၣ်ဒ်န့ၣ် ဘၣ်ဃးလၢပှၤဝ့ၢ်ကံၢ်မဲဖိသ့ၣ်တဖၣ် နီၢ်ကီၢ်လၢအပူၤကွံာ်န့ၣ် ဝ့ၢ်ကံၢ်မဲအထံဖိကီၢ်ဖိအပှၤဝ့ၢ်ဖိသ့ၣ်တဖၣ်န့ၣ် အဲၣ်ဝဲဒၣ် ထၣ်စံး အဟံၣ်ဖိဃီဖိဒီး အဲၣ်ဝဲဒၣ် အဝဲဒၣ်ပတဲယၤလဲၣ် พรรคเพื่อไทย ဒိၣ်နီၢ်မး, မ့ၢ်တုၤလၢခဲကနံၣ်အံၤဘျီန့ၣ် တၢ်ရဲၣ်တၢ်ကျဲၤန့ၣ် ဆီတလဲဝဲဒၣ်အသးအဃိသတးန့ၣ် ပှၤထံဖိကီၢ်ဖိနာ်က့ အသးတမုာ်ဘၣ်. ပှၤခူဖိဝ့ၢ်ဖိနာ်က့ အသးဘၣ်ထံးဘၣ်ဒိဝဲဒၣ်လၢ အတၢ်ဆီတလဲသးတခါအံၤ ဘၣ်မတၤဒ်လဲၣ်လၢ အကဘၣ်က့ၤဖီၣ်လီၤစုဒီးပှၤလၢအပၢဆူၣ်ပၢစိးဟံးဆူၣ်ဟံးစိးတၢ်စိတၢ်ကမီၤတဖုအံၤန့ၣ်လဲၣ်န့ၣ် တၢ်သံကွၢ်န့ၣ် အိၣ်ထီၣ်ဝဲဒၣ်လၢပှၤထံဖိကီၢ်ဖိအထးခိၣ်ဒီး အတၢ်ဟ့ၣ်ထီၣ်အတၢ်ထံၣ်သ့ၣ်တဖၣ်န့ၣ်လီၤ. ဒီးတၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် အကဲဝဲဒၣ်တၢ်စုကဝဲၤတခါလၢ ပှၤလၢအဒိၣ်စိဒိၣ်ကမီၤ ယတဲလၢပှၤလၢအဖျဲးကတၢၢ်တဖုလၢကီၢ်ကၠီၣ်တဲၣ်ပူၤန့ၣ်မ့ၢ်လၢ အဖျဲးကတၢၢ်တဖုန့ၣ် လၢအပူၤကွံာ်န့ၣ်နီၤ အဝဲသ့ၣ်ပာ်လီၤဃာ်ဝဲဒၣ် ပျံၤတကွီၤဝၣ်ခီတလူၤထုးသ့ၣ်တဖၣ်လၢကဆဲးဝဲဒၣ် ဒ်သိးဖံထါမ့ၢ်လဲၣ်နုာ်ဃီန့ၣ် တဘၣ်ဘၣ်တတီၤ ကဘၣ်ဝဲတတီၤ အဃိသတးန့ၣ် တၢ်ဂ့ၢ်ဝဲအံၤနီၤ ဘၣ်ဃးလၢ ပတဲယလဲၣ်နီၤ ဖါတံၢ်ထၣ်စံန့ၣ် အဲၣ်ဒိးဟဲက့ၤဝဲဒၣ်ဒိၣ်မးန့ၣ်လီၤ. ခဲခဲအံၤန့ၣ်နီၤ အဖိမုၣ်န့ၣ် လဲၤအိၣ်သကိးလၢကီၢ်ချၢဒီးလဲၤသံဒိးသံကွၢ်တၢ်န့ၣ် ဟဲက့ၤလံနီၤ. ဒီးပှၤမၤတၢ်ကစီၣ်အါဂၤတဲဝဲဒၣ်လၢ ပနၢ်သပှၢ်ကတၢၢ်လၢ ပမ့ၢ်ဆှၢထီၣ်စံးထးအမံၤန့ၣ် အတန့ၢ်ကဲဘၣ်ကီၢ်ခိၣ်ဘၣ်နီၤ. ပှၤလၢအကဝိးန့ၢ်အီၤသ့ၣ်တဖၣ်န့ၣ် အကစှၤ နီၣ်ဂံၢ်ကစှၤဒီး ဘျီၣ်ကရူၢ်ထီတဖုန့ၣ် တမ့ၢ်လၢတၢ်ကဝိးန့ၢ်အီၤ ပှဲၤထီၣ်ပာ်ထီဒ်သိး အကန့ၢ်ကဲဘၣ်ဘၣ်. ပှၤမၤတၢ်ကစီၣ်တဲဝဲ ခံခါတခါန့ၣ် တဲဝဲဒၣ်ဒ်အံၤကဒီး မ့မ့ၢ်လၢဖါတံၢ်ထၣ်စံအဖိမုၣ်လၢအမံၤလၢ အူအ့တဂၤန့ၣ် မ့ၢ်ဘၣ်တၢ်ဆှၢထီၣ်အမံၤလၢကကဲကီၢ်ခိၣ်သၢပျၢၤန့ၣ် အဝဲန့ၣ် ကဘၣ်တၢ်ထုးထီ နီၣ်ဂံၢ်ပှဲၤပှဲၤဒီးတုၤလၢအကဲထီၣ်ဘၣ်ဝဲတစုန့ၣ်လီၤ. ဘၣ်မနုၤလဲၣ် အဝဲဒၣ် ဖါတံၢ်ထၣ်စံန့ၣ် အိၣ်လၢကီၢ်ချၢဘၣ်ဆၣ်သနာ်က့န့ၣ် အဝဲ control ဝဲဒၣ်ဖုၣ်ထါအ party အတၢ်ဆိကမိၣ်ဒီးအတၢ်လဲၤကျဲခဲလၢာ်ခဲဆ့ အဝဲမ့ၢ်တၢ်နီၢ်ကီၢ်လၢပှၤထံဖိကီၢ်ဖိသ့ၣ်တဖၣ်သ့ၣ်ညါဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤလၢ ဒ်သိးဖါတံၢ်ထၣ်စံအဖိမုၣ်လၢအူအ့တဂၤန့ၣ် မ့ၢ်ကဲထီၣ်ဘၣ် ကီၢ်ကၠီၣ်တဲၣ်အခိၣ်ကီၢ်ခိၣ် အဂၤ 30 တဘျီညါအံၤန့ၣ် တမ့ၢ်လၢအကအိၣ်ဘၣ်ဝဲအလီၢ်မုၢ်ဘၣ်. ပှၤအါဂၤ ပှၤကူၣ်ဘၣ်ကူၣ်သ့အါဂၤ ပှၤပဲာ်ထံနီၤဖးတၢ်အါဂၤဟဲထီၣ်ဒီးတဲဝဲဒ်န့ၣ် အဝဲန့ၣ်မ့ၢ်တၢ်ဆွံလီၤနသးလၢလရာ်အပူၤန့ၣ်လီၤ. တယံာ်ဘၣ်. ဒီးနတၢ်စိတၢ်ကမီၤန့ၣ် ကလီၤမၢ်ဝဲခဲလၢာ်ခဲဆ့. အဝဲဒၣ်န့ၣ် တဘၣ်တဲလၢနပၢ်န့ၣ် ကဟးက့ၤအိၣ်ဘၣ်လၢဟံၣ်မုာ်မုာ်ခုၣ်ခုၣ်တဂ့ၤ. အတပူၤဒီးလၢတၢ်ဟိရ့အပူၤဘၣ်. ပမ့ၢ်တဲလိၤလိၤန့ၣ် အဝဲန့ၣ် ပှၤကူၣ်ဘၣ်ကူၣ်သ့ဒီးပှၤလၢ အပဲာ်ထံနီၤဖးတၢ် ပှၤလၢအအိၣ်ဒီးတၢ်လဲၤခီဖျိအါဂၤတဲဝဲဒၣ်ဒ်န့ၣ် ဘၣ်မတၤဒ်လဲၣ်န့ၣ် ကီၢ်ကၠီၣ်တဲၣ်အဆၢကတီၢ်နၣ်ရံၣ်ခဲအံၤန့ၣ် အဆၢကတီၢ်လၢအတဘၣ်ဒ်လၢကဘၣ်ကဲထီၣ်ဝဲဒၣ် အဝဲဒၣ် democracy 100% ဒံးဘၣ်. လၢခံဒီးပှၤထံဖိ ပှၤကီၢ်ဖိ ပှၤလၢအဒိးတၢ်ပၢအီၤသ့ၣ်တဖၣ်န့ၣ် တၢ်ဆိကမိၣ်ဒုးဖးထီ လဲၤထီၣ်လဲၤထီ လီၤဆီဒၣ်တၢ် သရၣ်သမါလၢအသိၣ်လိတၢ်သ့ၣ်တဖၣ်ဒီး college ဖိသ့ၣ်တဖၣ် ဘၣ်ဆၣ်တၢ်အိၣ်သးလၢကီၢ်ကၠီၣ်တဲၣ်ပူၤန့ၣ် အဝဲတ ပတဲကၠီၣ်တဲၣ်ကိးလၢ ไม่พร้อม ยังไม่พร้อม ที่จะเป็นประชาธิปไตย 100% အဃိန့ၣ် တအိၣ်ကတီၤသး တ ready သးလီၤတံၢ်လီၤဆဲးလၢကကဲဝဲဒၣ် democracy 100% ဒံးဘၣ်အဃိသတးန့ၣ် ပှၤအါဂၤဟဲထီၣ်တဲတၢ်ဂ့ၢ်တခါဒီး ဘၣ်ယိၣ်ဝဲတၢ်ဒိၣ်မးန့ၣ်လီၤ. ဒီးဆူမဲာ်ညါတမံၤန့ၣ် ပှၤအါဂၤပဲာ်ထံနီၤဖးဝဲတဲဝဲဒၣ်ဒ်အံၤ, ဖါတံၢ်ထၣ်စံအမါမ့ၢ်ဂ့ၤ, ဖါတံၢ်ထၣ်စံအကစၢ်မ့ၢ်ဂ့ၤန့ၣ် အသ့ၣ်ညါဝဲလီၤတံၢ်လီၤဆဲးဒီး တအဲၣ်ဒိးဝဲဒၣ်လၢ အဖိမုၣ်န့ၣ် ကထီၣ်ကဲကီၢ်ခိၣ်ဘၣ်လ့ၤတက့ၢ်. အဝဲန့ၣ် လ့ၤတက့ၢ် ဘၣ်ဃးလၢကီၢ်ခိၣ်န့ၣ် အခီပညီန့ၣ် ပှၤလၢ အအိၣ်ဒီးတၢ်ခွဲးတၢ်ယာ်ခဲခဲအံၤန့ၣ် တမ့ၢ်လၢဖုၣ်ထါအပှၤလၢကိးဝဲ เศรษฐา ทวีสิน ဘၣ်, တမ့ၢ် ชลนาถ ဘၣ်, အဝဲဒၣ်န့ၣ် အကဲနီၢ်ဆါ party အခိၣ်ဒံး, န့ၣ် တၢ်ခွဲးတၢ်ယာ်လၢပှၤကဆှၢထီၣ်နမံၤဒ်အံၤ မ့ၢ်တအိၣ်ဘၣ်သၢပျၢၤန့ၣ် နဆိကမိၣ်ကွၢ်ပျးကွၢ်မးနီၤ ဒီပုၢ်ဝဲၢ်သ့ၣ်နီၤ, တၢ်လီၤဆီအိၣ်ထီၣ်သးဒ်လဲၣ် တၢ်ချၢၣ်ချဲသးန့ၣ် ကဘၣ်အိၣ်ထီၣ်ဝဲဒ်လဲၣ်န့ၣ် နဆိကမိၣ်ထံပဲာ်ထံနီၤဖးကွၢ်အီၤ, အဝဲဒၣ်ပှၤအါဂၤဟဲထီၣ်တဲဝဲဒၣ်ဒ်န့ၣ်န့ၣ်လီၤ. ဒီးဒီပုၢ်ဝဲၢ်သ့ၣ်နီၤ ဘၣ်ဃးလၢပှၤလၢကကဲဘၣ်ဝဲဒၣ်ကီၢ်ခိၣ် ကီၢ်ကၠီၣ်တဲၣ်အခိၣ်လၢတဘျီညါအံၤ ဘၣ်တၢ်တရၢးကွၢ်ဝဲဒၣ်လၢအတပာ်ဖျါထီၣ်အသူၣ် အဝဲ ပာ်ဖျါထီၣ်ဒီးပာ်ဖျါလၢအပူၤကွံာ်နီၤ, တချုးလၢ တစိၤယတၢ်အိၣ်မူအံၤ ယကဲဘၣ်ပဒိၣ်ဖးဒိၣ်လံ ကဲဘၣ်သုးခိၣ်ဖးဒိၣ်လံ ဘၣ်ဆၣ်နာ်က့ ယအဲၣ်ဒိးကဲဝဲဒၣ် ကီၢ်ကၠီၣ်တဲၣ်အခိၣ်တဘျီန့ၣ်လီၤန့ၣ် အိၣ်ဝဲတဂၤလီၤ ပကိးလၢ พลเอก ประวิตร วงษ์สุวรรณ သုးခိၣ်ကျၢၢ်ဖးဒိၣ်လၢ အဟးက့ၤတကျၢၤလၢၤဘၣ်, ဟးဒီးပှၤဘၣ်ဖီၣ်ကဆၢက့ၤအီၤတဂၤန့ၣ်, အဝဲဒၣ်န့ၣ် ပှၤတရၢကီၢ်လၢကမ့ၢ်ကီၢ်ကၠီၣ်တဲၣ်အခိၣ်ဖဲ 30 ဂၤတဂၤ ဖဲတၢ်တဘျီညါအံၤန့ၣ်လီၤ. သးလီၤကတံၢ် ဒီပုၢ်ဝဲၢ်သ့ၣ်, တၢ်မၤသးဖးသ့နီၤ, ဖါတံၢ်လၢအန့ၢ်အမး အန့ၢ်ဝဲဒၣ် ဘျီၣ်ကရူၢ်ဖိအါကတၢၢ်လၢ 151 တဖါတံၢ်လၢမ့ၢ် Move Forward ဖါတံၢ်န့ၣ် တကဲဘၣ်ဝဲပဒိၣ်ဘၣ်အမဲာ်ညါန့ၣ်, ပှၤလၢအန့ၢ်ဝဲဒၣ်အနီၣ်ဂံၢ်လၢစှၤကတၢၢ်န့ၣ် ကကဲဘၣ်ဝဲန့ၣ်လီၤ. ဘၣ်ဒဲစုနီၤယဲ, ထံဆး, ဘၣ်ဒဲန့ၢ်အစု, ယဲဒၣ်ယမ့ၢ်စ့ၢ်ကီးကညီဖိတဂၤ လၢကစၢၢ်ခိၣ်ကလိကျါလၢ ယအဲၣ်ဒိးဟဲဟ့ၣ်ထီၣ်တၢ်ထံၣ်စ့ၢ်ကီး, ဘၣ်မနုၤလဲၣ် အဲၣ်ဒိးဟဲပဲာ်ထံနီၤဖးန့ၣ်, တၢ်ယတဲတဘျုးဘျီလံလၢယတံၤသကိးသ့ၣ်တဖၣ်အမဲာ်ညါမ့ၢ်ဂ့ၤနီၤ လၢပှၤအါဂၤအမဲာ်ညါမ့ၢ်ဂ့ၤ, အတလီၤဆီဒီးပကီၢ်ကညီဘၣ်. ပကဟံးန့ၢ် democracy 100% န့ၣ် အတညီဒံးဘၣ်လၢကီၢ်ကၠီၣ်တဲၣ်မ့ၢ်ဂ့ၤ, ပမ့ၢ်တဲလၢကီၢ်ကညီန့ၣ် အဝဲန့ၣ်အိၣ်ဒံးတဘျုးခါဒံးလၢတၢ်လီၢ်ခံန့ၣ်, တမ့ၢ်လၢပတဲဆူးတဲဆါဘၣ်, အတၢ်ကြၢးဝဲဘၣ်ဝဲဒ်န့ၣ် တၢ်အိၣ်သးလၢထံရူၢ်ကီၢ်သဲးအတၢ်ဆီတလဲဒ်န့ၣ်အဃိသတးဒီး ပဟဲတဲအီၤ ဒ်အမ့ၢ်တၢ်မ့ၢ်တၢ်တီအသိးန့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, အကတၢၢ်တခါ ဖါတံၢ်ထၣ်စံးဒွးဝဲလၢအဖိမုၣ် အူအံန့ၣ် မ့ၢ်ကဲဘၣ်ကီၢ်ကၠီၣ်တဲၣ်အခိၣ်န့ၣ် ကဟးက့ၤအိၣ်ဝဲမုာ်မုာ်ခုၣ်ခုၣ်, တယုၢ်နီၣ်ဟဲထီၣ်ဒီပုၢ်ဝဲၢ်သ့ၣ်နီၤ, တယုၢ်နီၣ်ဟဲထီၣ်, ဘၣ်မနုၤဒ်လဲၣ် ထံကီၢ်န့ၣ်အိၣ်ဒီးတၢ်သိၣ်တၢ်ဘျၢတၢ်ဖီၣ်ဃံး ပှၤဒိးလီၤဘၣ်ဘၢလၢနကဟးက့ၤဘၣ်လံ, ပှၤဒိးလီၤဘၣ်စှၤလၢနကဟးက့ၤဘၣ်လံအဃိန့ၣ် နဟးက့ၤန့ၣ်, နဖိမုၣ်ကကဲ ကီၢ်ကၠီၣ်တဲၣ်ခိၣ်ဒီတဂၤညါ, နကဟးက့ၤအိၣ်လၢနဒၢးလၢနတၢ်ကမၣ် အအိၣ်တ့ၢ်န့ၣ် ပှၤတဟံးနတၢ်ဘၣ်န့ၣ် တယုၢ်နီၣ်ဟဲထီၣ်, နမ့ၢ်တဒိးတၢ်ပျၢ်တၢ်ကမၣ်လၢ လိၣ်လၢပာ်ဘၣ်န့ၣ်, အဝဲန့ၣ်တမ့ၢ်တၢ်လၢအညီဘၣ်, ပတဲညီလိၤလိၤလၢပနၢ်ပၢၢ်အီၤသ့လၢ တကဲထီၣ်တၢ်အဲၣ်ဘၣ်, တကဲထီၣ်တၢ်အဲၣ်ဘၣ်. မ့မ့ၢ်ဝဲဒၣ်သုးအတၢ်ပၢတၢ်ပြးအဖါတံၢ်တဖုန့ၣ်နီၤ, အနီၣ်ဂံၢ်အိၣ်ဝဲန့ၢ်ဝဲဘျီၣ်ကရူၢ်န့ၣ် အဂၤ 40 န့ၣ်လီၤ. အဝဲတဒူၣ်န့ၣ် 100 ဘျဲၣ် 100 ဘျဲၣ်လဲၣ်လဲၣ်လီၤ. ဒီးတဂၤသ့ၣ်အိၣ်ခဲလၢာ် ခံဂၤသ့ၣ်အိၣ်ခဲလၢာ် ဒ်သိးယတဲလၢအပူၤကွံာ်န့ၣ် အဝဲန့ၣ်မ့ၢ်ကီၢ်ကၠီၣ်တဲၣ်တၢ်အိၣ်သးလၢအဲၣ်ဒိးဒုးနၢ်ပၢၢ်ဝဲဒၣ်ရၤလီၤဒုးသ့ၣ်ညါဒီပုၢ်ဒီဝဲၢ်လၢပဲာ်ထံနီၤဖး အဝဲ ကီၢ်ကၠီၣ်တဲၣ်တၢ်အိၣ်သးတၢ်သဘံၣ်ဘုၣ်ခဲခဲအံၤန့ၣ် တဘၣ်တၢ်ဘှါစဲအီၤန့ၢ်ဒံးဘၣ်န့ၣ်လီၤ. ကဘၣ်ဒံးပှဲၤနံၤပှဲၤသီ ကဘၣ်ဒံးပှဲၤလါလဲၣ်ဒုးတသ့ၣ်ညါဘၣ်ဒီး တၢ်အ့ၣ်လိာ်ဆိးက့န့ၣ် ကကဲထီၣ်အသးဒံးပှဲၤဘျီလဲၣ်ဒုး ပတဲတဘၣ်ဘၣ်. ဘၣ်ဆၣ်သနာ်က့ တၢ်လၢတၢ်အိၣ်သးလၢမုၢ်မဆါတနံၤညါအံၤ ယဟဲတဲဒုးနၢ်ဟူဘၣ်ဂိၤမီၣ်သကိးဒီပုၢ်ဒီဝဲၢ်လၢ အတနၢ်ဟူဝဲဒံးဘၣ်သ့ၣ်တဖၣ် ဒီးအကနၣ်ကၠီၣ်တဲၣ်ကျီတသ့ဘၣ်သ့ၣ်တဖၣ် ခဲခဲအံၤ တၢ်ဆၢကတီၢ်ခဲခဲအံၤအန့ၣ်လီၤ. ဘၣ်ဆၣ်သနာ်က့ဒ်သိးလၢယတဲလၢအခီၣ်ထံးန့ၣ် ဖံထါန့ၣ် အဝဲလဲၤလီၣ်ဖျါထီၣ်ဝဲတၢ် နံၤဒီးအ့လီၤ. ဒီးနံၤဒီးအ့ဒီးသူၣ်ဖှံသးညီလဲၤဃီၤလၢဘျီၣ်ကရူၢ်တထံၣ်ဃီဃီန့ၣ် တပာ်ဖျါထီၣ်တၢ်သူၣ်အုးသးအုးနီတမံၤဘၣ်. တဲဝဲဒၣ်မတၤတဂၤကသ့ၣ်ညါလဲၣ် လၢပကဘၣ်ကဲထီၣ်ပှၤလၢ အအိၣ်လၢပှၤအစှၤတဖုအဖီလာ်ဒီး ပတကဲဘၣ်ပဒိၣ်ဘၣ်န့ၣ် မတၤတဂၤတဲကဘူၣ်ကဲဧါ. အဝဲန့ၣ်န့ၣ် လီၣ်ဖျါထီၣ် အဟ့ၣ်ထီၣ်ဝဲအတၢ်သံကွၢ်တခါန့ၣ် အဃိသတးန့ၣ် ကဲထီၣ်ဝဲတၢ်ဆိကမိၣ်လၢပှၤအါဒံအါဂၤ ပှၤတဘျုးဂၤ ပှၤမၤတၢ်ကစီၣ်တဘျုးဂၤ ဟဲပဲာ်ထံနီၤဖးက့ၤဝဲဒၣ်န့ၣ်လီၤ. ဒီပုၢ်ဝဲၢ်တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ်တတဲယံာ်လၢၤဘၣ်. ဖုကီဖိနီၤ ဘၣ်ဆၣ်သနာ်က့ နၢ်ပၢၢ်သ့, ဖုကီဖိလၢနၢ်ပၢၢ်သ့လီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤလၢဟ့ၣ်လီၤတၢ်ဆၢတၢ်ကတီၢ်လၢကွၢ်ယ video clip သ့ၣ်တဖၣ်ဒ်န့ၣ်ဝဲဖိခုဒီး ပစံးဘျုးဒီပုၢ်ဝဲၢ်ဒိၣ်မးတၢ်ဆၢကတီၢ်လၢလၢာ်သ့ၣ်တဖၣ် မ်သုကဒိးန့ၢ်က့ၤတၢ်ဆိၣ်ဂ့ၤဆိၣ်ဝါအဒိၣ်အမုၢ် တၢ်ထံတၢ်တီအယွၤက့ၤလီၤကွၢ်လီၤသုဒီး ပဆိၣ်ဂ့ၤဆိၣ်ဝါက့ၤသုအစးတဖၣ်အစး မ့ၢ်တၢ်ဆၢဂ့ၤ ဒီပုၢ်ဝဲၢ်လၢသးဒီဖျၢၣ်ညါန့ၣ်လီၤ. တၢ်ဘျုး.